တဲ မုၢ်တဝါလါတဝါဒီး နထါဂီၤလၢဂီၤလၢဂီၤ, မၤဂီၤကၢ်လီၤအံၤ, ဟါ, တဘျီတခီၣ်သ့ဧါ, တၢ်ထါ, ထါအိၣ်ဘျုးဘျုး ဖိမုၣ်ထါက့ၤနၤတနီၤနီၤ, နထါ, နဆါဒီဘ့ၣ်အီၤ မ့ၢ်ပှၤမၢညီမၢနထါန့ၣ်အီၤလီၤ. နထါန့ၣ် ပှၤညီမၢနဟါန့ၣ် ဟ့ၣ်အီၤနၤတဘ့ၣ်ဆံးလီၤ. ယဲပီၢ်, ယဲပီၢ်န့ၣ် နထါဘၣ်အီၤပှ့ၤနံၤအီၤ, တနွံ, တနွံဆိန့ၣ် 7 သီနီၤ, 6 သီနီၤ, ပာ်လၢ 6 သီန့ၣ်, တၢ်န့ၣ် 6 သီ, တၢ်န့ၣ်တၢ်တနံၤတပီၢ်တလီၤတနံၤမးန့ၣ်နီၤ. လၢဘျီန့ၣ် မ့မ့ၢ်လၢနလဲၤကျီၢ်ငါအနီၢ်ဟါ, ပုၢ်ဖိဝဲၢ်ဖိလၢ ယိၤကီၢ်ဟ့ၣ်နၤတနံၤခံဂၤလီၤ. တပီၢ် 50, လၢနလဲၤကျီၢ်ငါလၢနီၢ်သးဟဲ, ဟါ, လဲၤတကဲန့ၣ် ဆ့ၣ်နီၤပသံတခါ, ပဆ့ၣ်နီၤတခါ ဆ့ၣ်နီၤနထါတၢ်ဒီး ဆ့ၣ်နီၤဘၣ်ဒိလီၤ. ဘၣ်ဒိယီၤဒ့ယီၤကျိၤ ဖိ, တခါအံၤတၢ်, တမံၤအဂီၢ်လီၤ. မ့မ့ၢ်လၢနထါကဲဒီးနကစၢ်လုၢ်ဒီး နကစၢ်မ့ၢ်ပှ့ၤဟဲန့ၣ်တဘ့ၣ်ဆံးလီၤ. တမၢ, လၢနတၢ်န့ၣ် တတဲမ့ၢ်ဒိၣ်သၢ နတၢ်န့ၣ် မ့ၢ်တဲန့ၣ် လုၢ်ဟီမး လုၢ်န့ၣ် နပှ့ၤနဒွးဂီၤလုၢ်, လုၢ်ဒီးနထါတၢ်လဲမနုၤခဲလၢာ်န့ၣ်, နပှ့ၤတၢ်ခဲလၢာ်ခဲဆ့နဒွးန့ၣ် နထါဝံၤပှၤဟ့ၣ်နၤတမၢန့ၣ် ခီလဲအိၣ်တီဆံးလီၤ နစုလဲ အိၣ်တ့ၢ်ဃုပီၢ်နွံပီၢ်ညါ, ကမဲာ်ညါ, လုၢ်ဟဲပပှ့ၤအီၤကလဲၤသၢပီၢ်, ဆ့ကၤတဘ့ၣ်တဘ့ၣ်, လၢတၢ်န့ၣ်မ့ၢ်တဲ, မ့မ့ၢ်လၢပကစၢ်လဲၤပှ့ၤလုၢ်ဒီး, ပှၤမ့ၢ်ပှ့ၤတဘ့ၣ်တမၢဟီဒီး, တၢ်ခါ, အကိးညါန့ၣ်ကီးလၢ, ပှၤမၢနထါန့ၣ်အီၤတက့ၢ်နီၤ, အလၢနတၢ်န့ၣ်လိၤတက့ၢ်ဒ်မုၢ်, တၢ်နထါတဘ့ၣ်န့ၣ် ပတဲဒိမ့ၢ်အိၣ်တီဃုပီၢ် ဘျီနထါအီၤတနွံဆိန့ၣ်, အန့ၣ် ပှၤလၢအငါထါနၤကျါန့ၣ် မ့ၢ်ပှ့ၤလုၢ်ဒီး နဘၣ်တၢ်န့ၣ်ဂၤဂီၢ်ဒီး နဘၣ်ဟံးကီးလီၤဒ်သိးသိးလၢ နဆါအီၤဒီး, အတအဲၣ်ဂ့ၤဝဲဘၣ်, တမ့ၢ်တအဲၣ်မ့ၢ်အကစၢ်ထါလီၤန့ၣ်, နတိတဘၣ်, တနီၤနီၤဆါဝဲက့ၤ တနီၤနီၤကစၢ်ကါဝဲက့ၤ လၢမ့ၢ်တၢ်အပရံဒံဖိ ဘၣ်တူၢ်ကဆံၣ်တူၢ်ကဆိး, ယၤထီၣ်ယၤလီၤဒံးခါဒ် ယမၤတအိၣ်ထီၣ်ဒံးဘၣ်, တၢ်ကီ, ကညီတနီၤနီၤထါပသံတၢ်ပိာ်မုၣ် တနီၤနီၤထါထါထါတၢ်, ယီၤဒ့ဆါယီၤကျိဆါတၢ်ဘၣ်ဒိဖျိလၢ ဒၢဒၢလီၤကီဒီးနီၤ, မ့မ့ၢ်တၢ်အိၣ်ဆူၣ်အိၣ်ချ့ဂ့ၤက့ၤ လၢ ခဲအံၤ လံာ်ရၤလီၤဟဲမးလၢ မနုၤမနုၤ နဆိကမိၣ်ဘၣ်ပှၤ မ့ၢ်ဟဲဟံးဒံး ပှၤဒဲကဝီၤဖိန့ၣ် နလဲၤဂီၤကီၢ်ချၢဧါ. ယဆိကမိၣ်လၢပှၤကညီမ့ၢ်ဟံးဒံး ယကလဲၤယကနၣ်ဂၤ မ့ၢ်ဟံးဘၣ်တဟံးအီၤဝဲပတၢ်ခါ, တၢ်ပှၤသီစ့ၣ်စ့ၣ်လီၤဒီး ပှၤသီစ့ၣ်စ့ၣ်လၢနဟဲလီၤ နတဒိအတၢ်ဂီၤနီတဘျီ, ဒိလီၤတၢ်ဂီၤခါဃီလၢ 15 တခါဒီး မ့မ့ၢ် 2009 တခါန့ၣ်, အတဲလီၤဝဲ, မ့ၢ်တနံၤဂီတနံၤဂီတဘၣ် ပခိးကနၣ်စၢ်, အမ့ၢ်တၢ်လဲၤကနီၤကီး ဖိမုၣ်ဖိခွါဘၣ်တဲဒ်မ့ၢ်ဘၣ်လဲၤဟီၣ်ပသံလီၤလၢယဝဲရိ, ယဘၣ်အီၤလီၤ. လၢနဆိကမိၣ် မ့မ့ၢ်တဲနၤ က့ၤခိၣ် 20 ဃိလံန့ၣ် နမၤဒံးဘၣ်, ဃိလံအဆိကမိၣ်လိၤက့ၤဒံးကီးဘၣ်နီၤ, လၢဃိလံဒၣ်ယလဲၤဘၣ်ဒိးလၢညါခီလၢ နတထီၣ်ပှၤဒဲးခါန့ၣ် လၢဃိလံဟါတၢ်လီၢ်ဃိလံဟါ တမ့ၢ်လီၤယအိၣ်ဖျဲၣ်ထီၣ်လီၤ တၢ်တၢ်တမုာ်လၢၤဘၣ်နီၤ, လၢတၢ်လူၤနၢ်ရိဧါ ကိးကဲတၢ်ဘီနဒံဧါ မ့ၢ်ဃ့ဟံးလူၤဧါဒီး တၢ်ဟးတၢ်တမုာ်ဘျီ ကိးကဲတၢ်ဟိနုာ်အိၣ်တခါနီၤ, တၢ်ခါ ကုတယါဂီၢ်ဘၣ်ဂီၢ် တၢ်တမုာ်ဒိၣ်ဒိၣ်ဝဲ ကွၢ်ကၢ်က့ၤ မ့ၢ်လၢဆံမုၢ်သူတဂၤ ပှၤထါပှၤတကျိာ် ပှၤတကျိာ်လီၤ ဘၣ်ဒါဘၣ်ဒါလီၤနီၤ. ကျိာ်လီၤဘၣ်ဒါလၢ တၢ်ဟးကျိာ်ဒိၣ်ဒိၣ်ဝဲတထီၣ်လၢၤဘၣ်. တနီၤနီၤအဲၣ်ဒိးဝဲလၢ လၢထါမုၢ်ကၢ် တဲကျိာ်မုၢ်ဃ့ လၢဖိသၣ်ခါ ပအိၣ်လၢကဘုခံခါဖံးပှၤသးပှၢ်လၢညါ အထါပသံတၢ်ဟါ အတၢ်သီၣ်ဟူဖးယံာ်ဖးယံာ်ဒီးနီၤ. ပညီခဲဘျီထါတၢ်ဂၤတၢ်ထါအီၣ်ဟုဒၣ်ဟီနီၤ. အတၢ်သီၣ်သီၣ်တသီၣ်သီၣ်လံ ဒ်အီၤလီၤန့ၣ် တၢ်ခါန့ၣ် ဒီးမ့ၢ်တဲဒ်မုၢ်ယဟါကၢ်နၤတခါအံၤ တၢ်လၢပှၤဒီမါဝၤန့ၣ် အဝဲ တၢ်အိၣ်မူတၢ်လဲၤခီဖျိန့ၣ် တၢ်ဘၣ်ဂ့ၢ်ဂူာ်န့ၣ် အိၣ်ဝဲတဂၤတမံၤတဂၤတမံၤ, နဆိကမိၣ်တယီဖး အဒူအီၣ်နၤဘျီဘျီဧါ. တၢ်ခါဒူလၢ်လီၤ, ဒူလၢ်ဂၤဘျီဂၤဘျီ. အီ ဒ်န့ၣ် ဒူဂၤဘျီဘျီနီၤ. ဒီးပှၤသးပှၢ်တဲမ့ၢ်ဆူၣ်တဂၤကၢ်ကီတဂၤနီၤ တဲဝဲ, မ့ၢ်ဆူၣ်က့ၤဆိဒီးတဲကးတူာ် ကၢ်က့ၤဆိဒီးလီၤဘျါဂၤနီၤ. ညီမ့ၢ်နီၤနီၤတဲသးမါအံၤနံသံ, နီၤနီၤတဲသးဝၤအံၤနံသံ, တဟါန့ၣ် ယဆိကမိၣ် ယဆိကမိၣ် အတၢ်ကလိၤဂၤက့ၤက့ၤနီၤ. အဝဲတၢ်ဃူတၢ်ဖိးတခါန့ၣ် အဝဲမ့မ့ၢ်လၢတၢ်ကမၣ်မ့ၢ်တဒိၣ်တမုာ်ဘၣ် မ့ၢ် ဝၤလိၣ်မ့ၢ်တဒိၣ်နီၤ, မ့ၢ်လိၣ်မ့ၢ်တဒိၣ် ဆိပျံၤဒံပျံၤကဒါကဲဖိမွဲဖိန့ၣ်ကီးလီၤနီၤ. မ့ၢ်ဟူထီၣ်ဒီးမ့ၣ်အူဖးဆါကပီၤဟါ တဆိတၢ်န့ၣ်ဒုးနါက့ၤန့ၣ်, လၢနဆိကမိၣ်ကၢ်လၢနထါတၢ်သ့ထီၣ်န့ၣ် ဒီးပတုၤခဲနထါတၢ်ဝီလံပှ့ၤနံၤလဲၣ်နီၤ. ယထါလီၤတၢ်လၢယဟဲ, ယထါလီၤတၢ်လၢယဟဲအိၣ်ဖဲလၢန့ၣ် ယတၢ်ဂိၢ်ဒ်လၢကဲန့ၣ်လီၤ. တၢ်ဝဲဖိသၣ်ခါထါတသ့, လၢပဖိဆံးနါထါတသ့, ထါသ့ဒၣ်လၢပဖိနီၢ်ဒိၣ်ထီၣ်လီၤထါ. လၢ လၢ ယထါလၢဂိၢ်ဒ်လၢခံနံၣ်လီၤ. တခါခီယၤ ထါတဘၣ်ဒံး တဘၣ်ကီးလီၤ, နတူၢ်ကွၢ်နတံၢ်မုၢ်ဖိကၢ်ကဘံၣ်ကီးလီၤမး, လဲၤကီးလီၤမးလၢအဂ့ၢ်ကျိၤ လၢနထိၣ်ပှၤတိခိၣ်ညါခီဖိဒ်တဂၤခံဂၤသၢဂၤ အခါန့ၣ် ယကွၢ်ဂၤ အိၣ်ထဲန့ၣ်ဃံပဲညဲဒၣ်, နဟဲဘျ့လီၤန့ၣ် ဘျ့ဝဲလၢအိၣ်ဆူၣ်အိၣ်ချ့မ့ၢ် ကီးလီၤသဲ, တဘၣ်န့ၣ်တခါ, ဘျ့ထီၣ်ဒ်ခါနးကဲး, အိၣ်ဃဲခံဃဲမ့ၢ်ဆူၣ်အဃါ, နတဲအယဲၢ်ဆံဂၤယဲၢ်ဝဲပထါဘၣ်လီၤခဲလီၤ, လၢကနၣ်လဲၣ်, ကနၣ်လီၤ, ယဆိကမိၣ်အမဲရကၤမ့ၢ်ဟဲ ပှၤမ့ၢ်ဟဲဟံးနီၤ ပှၤညီယဆိကမိၣ်, နဘျ့ဘၣ်စၢၤ ကယီကယီယဆိကမိၣ် မ့ၢ်လဲၤအမဲရကၤဒ်ဆိ တအါနံၤသၢနံၤဧါ ယဘၣ်ယိၤနကလီၤစ့ၤဝံၤဟီ, တဘၣ်ကီလံမ့ၢ်ဟါ, တၢ်မ့ၢ်ခီၣ်လိာ်ဃံ နဖူလဲၤအတၢ် နစုညါသး အသွံၣ်ထီၣ်နီၤလဲၤလၢန့ၣ်ဘျီ လီၤစူၤလီၤစ့ၤပီၢ် ယပုၢ်ဒ့မုၣ်လၢမ့ၢ်ရၤမး ယယီၤဖးယပုၢ်မး, ယပုၢ်လၢ ယမါတပၤန့ၣ် အပုၢ်တဒါ, အဝဲ ပကတဲထံမးအသးခိၣ်မ့မး, အအိၣ်လၢကၠီၤပျီလဲၤထံၣ်န့ၣ် သးခိၣ်မ့လၢဃိလံအတၢ်လီၤစ့ၤပံလၢလ့ပၤဝဲဒၣ်, ဝံၤနာ်က့ ကနၣ်လီၤနီၤ, ထါတၢ်သ့န့ၣ်, လၢမုၢ်တဝါလါတဝါဂဲၤထၢၣ်ထါတၢ်လၢ 2 နၣ်ရံၣ် 3 နၣ်ရံၣ်, မုၢ်ဟါထါဖျိနွံနၣ်ရံၣ်အဃိဒီး, တၢ်လုၢ်အီၣ်နီၢ်ခိသးသမူန့ၣ် အတဘီကီဘၣ်, နာ်က့ဒ်လဲၣ်ဂ့ၤဒ်လဲၣ် ပအိၣ်မူဒံးအခါဒုဒီး ပအီၣ်တၢ်ဒီးပဘၣ်မၤလီၤနီၤ, ပမ့ၢ်အိၣ်ဆူၣ်အိၣ်ချ့ဒုဒီး ပမၤဒ်န့ၣ်အီၤဒ်န့ၣ် ပှၤတစိၤလဲၤတစိၤဟဲလီၤနီၤ, အဝဲနမၤထံန့ၣ်မးန့ၣ် နဖိမုၣ်ဖိခွါမ့ၢ်ဒိၣ်ထီၣ်မ့ၢ်သ့မၤဘျီန့ၣ်, မ့မ့ၢ်နၢ်လိာ်သးဆးန့ၣ်ကွၢ်လိဝဲနီၤ, ပမ့ၢ်တမၤဒ်ဒု ပဖိမုၣ်ဖိခွါမ့ၢ်တသ့ၣ်ညါပဂ့ၤ ပတဲလီၤဝဲ, မိၢ်တကၢၢ် ပၢ်တကၢၢ်, အဂၤ, ပှဲၤလီၤနီၤ တၢ်ဘျုးကိးဂၤဒဲးလီၤ, တမူတကိးဧၢ.